ကဲ နံၤညါဟဲမၤညါမတၤလီၤ, ညါမတၤလီၤ, ညါစၢမဲာ်, ညါစၢမဲာ် ကၠိဒီးဝဲ, ကၠိဒီးဝဲ, OK OK ညါစၢမဲာ် ညါစၢမဲာ်, ညါစၢမဲာ်ဖးဒိၣ်ကံ, စၢမဲာ်ဖိလီၤနီၤ တမ့ၢ်ဖးဒိၣ်ဒံးဘၣ်နီၤ. ပှၤမၤညၣ်ဖိဝဲလံ ပှၤမၤညၣ်ဖိ, ကၠိန့ၢ်ယၤဖဲဘိန့ၣ်, ထဲန့ၣ်လၢသ့ပူၤလီၤ ပက့ၤလီၤနီၤ, ကဲလံ ကဲလံ ကဲလံ, လၢလၢပှၤမၤညၣ်ဖိကဲ မၤယလီၤ, ဟါ, တၢ်ဘိန့ၣ်မၤက့ၤကၠိလီၤ သ့ၣ်ညါဝဲလီၤ, က့ၤကၠိနီၤဂၤ 20 ဘၣ်ကုၢ်ဘ့ၣ်, OK OK ကန့ၣ်လီၤ ကန့ၣ်လီၤ, တခါညါဘၣ်က့ၤကွံာ်က့ၤညါယါဒီး ဝံၤဖးန့ၣ်ဒီး, ဒီးကၠိဒ်န့ၣ်လီၤ က့ၤကွံာ်က့ၤညါလီၤ, တခါညါက့ၤကွံာ်က့ၤညါဒီး ကဆီကွံာ်သံအီၤဒီး, ဝံၤမ့ၢ်တၢ်ဂ့ၤ, တၢ်ဘိန့ၣ်လဲၤဃုက့ၤန့ၣ်မး တထံၣ်လၢၤ, တထံၣ်လၢၤတၢ်ဘိန့ၣ်, လဲၤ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 , လဲၤဆွံနုာ်လၢသ့ဝံၤ, ယတထံၣ်လၢၤဒီး OK OK OK, ဝါ, ဟးကွံာ်က့ၤညါကဘျီတၢ်ယၤတဘၣ်လၢၤဒီး OK OK ယနီၤ.